ဟါလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်တခါလၢအဝဲဒၣ် ထံဆၢကီၢ်ဆၢတၢ်ကစီၣ်နီၤ. ယကတဲမးအခိၣ်တီလၢဒ်အံၤမး ကတဲညီလၢနၢ်ပၢၢ်သ့ညီညီန့ၣ်လၢ ကီၢ်ပယီၤတၢ်ဃုထၢခိၣ်နၢ်ဒီးတၢ်စုဆူၣ်ခီၣ်တကး ကတဲမးဒ်န့ၣ်နီၤ. နီၢ်ကီၢ်ကၢ်န့ၣ် ကွဲးလီၤဝဲ ทหารพม่าจับกุมประชาชน 229 คน ข้อหาบ่อนทำลายการเลือกตั้ง တဲဝဲဒၣ်ဒ်အံၤ, ကီၢ်ပယီၤအသုး ဖီၣ်ဝဲဒၣ်ပှၤကမျၢၢ်န့ၣ် 229 ဂၤ, ဟ့ၣ်ဝဲအတၢ်ကမၣ်လၢအမ့ၢ်ဝဲဒၣ်ပှၤမၤလီၤပှီၢ်ဒီးတြီဆၢဝဲဒၣ် တၢ်ဃုထၢခိၣ်နၢ်လၢတဘျီအံၤလီၤ. အနီၢ်ကီၢ်ကၢ်န့ၣ် ပှၤတထံၣ်ဃုဘၣ်ဒီး ပှၤထီဒါဝဲန့ၣ် ခဲကီၢ်ပှၤမ့ၢ်တလဲၤ ရၤန့ၢ်နၤ ပှၤမ့ၢ်တလဲၤဆွံနၤဘၣ် နကမၤပှၤညီကါအံၤဒ်လီၢ်လီၤဒီး ထံမ့ၢ်ကီၢ်ကၠီၣ်တဲၣ်ဒီး မၤသးဘၣ်ဒီးကကိးညါစဲးဖိနၤနီၤ ဒီပုၢ်ဝဲၢ်နီၤ, ကီၢ်ပယီၤဘၣ်ဒီးကနၣ်တချုးကီၤလၤဝံကုတစဲးဖိ အဃိသတးန့ၣ် ဘၣ်ဝဲဒၣ်ဒီး ကၠိခီလ့ၣ်ကၠိဖိသ့ၣ်တဖၣ်, ဘၣ်ဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢတြီဆၢတၢ်, ဒီးပှၤခီလ့ၣ်ကၠိဖိန့ၣ် ဘၣ်တၢ်လူၤဖီၣ်အီၤဒံး, မ့ၢ်အစံၣ်ပူၤဖျဲးအသးပူၤဧါ, မ့ၢ်ပှၤဖီၣ်အီၤချုး မ့ၢ်ပှၤမၤလီၤမၢ်ကွံာ်အသးသမူခွါဒီး အဝဲဒၣ်န့ၣ် တၢ်ကစီၣ်တသ့ၣ်ညါဝဲဘၣ် စံးဝဲဒၣ်ဒ်န့ၣ်နီၤ, မ့ၢ်အမ့ၢ်တမ့ၢ်သ့ၣ်ညါဘၣ်. Trust Border News ကွဲးဝဲဒ်န့ၣ်, ဒီးယဟဲကတိၤလၢကညီကျိာ်ဒ်န့ၣ်န့ၣ်လီၤ. တဲဝဲဒၣ် တၢ်ကစီၣ်ဘၣ်ဃးလၢ เสียงประชาธิปไตย ဘၣ်ဃးလၢတၢ်ကစီၣ်လၢကီၢ်ပယီၤပူၤ ဘၣ်ဃးလၢ တၢ်ပာ်ဖျါထီၣ်သးလၢ democracy DVB အတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲ 19 သီ, တဲဝဲဒၣ်လၢ ပယီၤအပဒိၣ်ပှၤကတိၤစဲတၢ်န့ၣ် ဖီၣ်ဝဲဒၣ်ပှၤကမျၢၢ်ဖိန့ၣ် 229 ဂၤ, ဒီးမ့ၢ်ဝဲဒၣ်အပိာ်ခွါန့ၣ် 201 ဂၤ, ပိာ်မုၣ်န့ၣ် 28 ဂၤ, တၢ်ကမၣ်န့ၣ် ဟ့ၣ်ဝဲဒၣ်လၢအဝဲဒၣ် အတၢ်လုၢ်သ့ၣ်ခါပတာ်ဒီးမၤလီၤဃီကွံာ်တၢ်ဃုထၢတဘျီညါအံၤ, ဘၣ်မတၤဒ်လဲၣ်လၢအပူၤကွံာ်န့ၣ် ပသ့ၣ်ညါမ့ၢ်ဧါ, ပယီၤပာ်တချုးလၢအဒုးအိၣ်ထီၣ်တၢ်ဃုထၢန့ၣ် အဝဲသ့ၣ်တီၣ်ထီၣ်ပာ်အကမံးတံာ် ဝံၤဘျီန့ၣ် ပာ်ဃာ်တၢ်သိၣ်တၢ်သီန့ၣ် ပှၤလၢအတြီဆၢတၢ်သ့ၣ်တဖၣ် ပှၤလၢအမၤတၢ်ကမၣ်အဒိၣ်, ခိၣ်နူာ်ဒုး လံၣ်မၢ်ဝဲတမီၢ်န့ၣ်နီၤ, ဒီး မတဂၤမ့ၢ်တဘၣ်သးဘၣ်, မတဂၤမ့ၢ်ဟီၣ်ခိၣ်ဒီဘ့ၣ်တထံၣ်ဃုဘၣ် တၢ်ဂ့ၢ်ဒ်အံၤတကဖုအံၤ, ပှၤမ့ၢ်ထံၣ်ဃုတၢ်ကထံၣ်ဃုဝဲဒၣ်လၢ Kim Jong Un တဂၤလီၤနီၤ, ဒီးပှၤကါဃၢၤကအိၣ်ဧါ တဲတဘၣ်ဘၣ်. အဃိသတးန့ၣ် ဒုးထုးထီၣ်ဝဲထံကီၢ်အတၢ်ဘျၢလၢပှၤမ့ၢ်မၤကမၣ်တၢ်ဝဲအံၤန့ၣ် ကဘၣ်တၢ်ဖီၣ်အီၤန့ၣ်လီၤန့ၣ် ပာ်ထီၣ်ဝဲဖးယံာ်လံ. ဒီးဘၣ်ဃးလၢ Asia เครือข่าย အဝဲ Network Asia ကိးဝဲဒၣ် ANFREL ယကဖးညီကန့ၣ်ထံၣ်နီၤ. အဃိသတးန့ၣ် အဝဲပာ်ဖျါထီၣ်ဝဲစ့ၢ်ကီးလၢတၢ်မၤသးလၢကီၢ်ပယီၤအပူၤလၢပှၤသုးဖိ သုးမုၢ်ဒိၣ်သ့ၣ်တဖၣ် ဆီၣ်တံၢ်မၤနၢၤဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပကတဲမးလၢခါအံၤန့ၣ် သူဝဲဒၣ်တၢ်စုဆူၣ်ခီၣ်တကး လၢတၢ်ကဒုးအိၣ်ထီၣ်တၢ်ဃုထၢတုၤလၢအန့ၢ်လီၤတန့ၢ်ဘၣ်တသ့ဘၣ်. ဒီး မ့မ့ၢ်လၢပှၤခၢၣ်စးတဂၤလၢကိးဝဲဒၣ် นายเทน เมียดอ่อง တဂၤန့ၣ်နီၤ, အဝဲမ့ၢ်ဝဲဒၣ် ကီၢ်ခိၣ်လီၢ်လံၤနီၤ, တဲဝဲဒၣ်လၢဘၣ်တဘၣ်န့ၣ် အတၢ်လီၤမၢ် ဘၣ်တဘၣ်န့ၣ် ပှၤသုးဖိ ပယီၤသုးကဖီၣ်န့ၢ်အီၤလံနီၤ, လီၤမၢ်ဝဲဒၣ်လၢ 14 သီ လၢ တလါညါအံၤ, 12 လါတလါအံၤ, အဝဲမ့ၢ်ဝဲပှၤတဂၤလၢအဂၤ 10 အကျါ လၢဟူးဂဲၤဝဲဒၣ် ထီဒါဝဲဒၣ် ပယီၤအတၢ်ဃုထၢခိၣ်နၢ်တဘျီညါအံၤ, စံးဝဲဒၣ်ဒ်န့ၣ် ပကတဲမးဒ်န့ၣ်နီၤ. ဒီး ဆူညါန့ၣ် ကွဲးဝဲဒၣ်ဒ်အံၤနီၤ, ဖဲလၢ December လါကလၢာ်န့ၣ် တၢ်ဃုထၢကအိၣ်ထီၣ်ဝဲ ဝ့ၢ်န့ၣ် ဝ့ၢ် 10, ပၣ်ဃုာ်ဒီးဝ့ၢ်တကူၣ်စ့ၢ်ကီးဒီး ကဒုးအိၣ်ထီၣ်ဝဲခံဝီတဝီန့ၣ် အဝ့ၢ် 10 စ့ၢ်ကီး လၢလါထီၣ် 11 သီလၢ January, မ့မ့ၢ်လၢ December အလါဘူးကလၢာ်အံၤန့ၣ် အဝဲအဝ့ၢ် 10, လၢ January န့ၣ် အဲၣ်ဝံသးစူၤ အဝ့ၢ် 100, January စ့ၢ်ကီး အဝ့ၢ် 100 စ့ၢ်ကီးန့ၣ်လီၤ. ကနၣ်ပၠးကွၢ်သုနီၤ, ယကနၣ်ပှၤဒူၣ်အံၤန့ၣ် ပှၤမၤကျီတၢ်လဲၤလီၤ ဒီပုၢ်ဝဲၢ်မ့ၢ်နနာ်အီၤယၤ ဘၣ်တဘၣ်န့ၣ် ပှၤတလဲၤဆွံမဲဘၣ် ပှၤတလဲၤရဲၣ်န့ၢ်အီၤဘၣ် အဝဲကစၢ်က့ၤကွဲးလီၤက့ၤဝဲ ကၠီၤသူကၠီၤဝါအမံၤလၢအိၣ်လၢအလံာ်ပူၤန့ၣ်လီၤ. ယကတဲပၠးနၤ, တၢ်ဝဲ တၢ်မၤဘၣ်အသးလၢကီၢ်ကၠီၣ်တဲၣ်ပူၤအဃိန့ၣ် ယတဲသ့, မ့ၢ်တထံၣ်ဘၣ်ဒိတွဲ မ့ၢ်တနၢ်ဟူဘၣ်ဘၣ် ယတဲတဘၣ်ဘၣ်. ကဲပှၤတလဲၤဆွံနၤနီတဂၤ ပှၤလဲၤရဲၣ်နၤဘၣ် ဟ့ၣ်တၢ်ဒိ ဝ့ၢ်တဝ့ၢ်န့ၣ် ပှၤလဲၤရဲၣ်နၤဖဲအဂၤ 100 လီၤ ပှၤအိၣ်အဂၤ 1000 နဲဒၣ်ဃီဒီးပှၤမၤတၢ်ဖိလဲၤလဲၤဒီး ဟဲက့ၤဒါလီၤပှၤအမံၤအသၣ်သ့ၣ် ကွဲးလီၤ, ဘျီဒုးရဲၣ်အီၤလၢနအိၣ်ပာ်လဲၤလဲၤဘျီန့ၣ် အီ ယဆွံနၤလီၤ, ယဃုထၢနၤ ယဃုထၢနၤ ယဃုထၢနၤ, နဃုထၢယၤ နဃုထၢယၤ. ပယီၤန့ၣ် တၢ်မၤအိၣ်ဒၣ်တၢ်တခါန့ၣ်လီၤ ကၢ်ဃၢၤအမၤဝဲတသ့လၢၤဘၣ်. ဘၣ်မနုၤလဲၣ်, ပှၤတဘၣ်သူၣ်ဘၣ်သးအီၤ လၢဒၢးလၢတၢ်ပၢတၢ်ပြးခဲလၢာ်ခဲဆ့, မၤမ့ၢ်ဧါတမ့ၢ်ဧါ သ့ၣ်ညါဘၣ် ဒီပုၢ်ဝဲၢ် comment စၢၤယၤသ့နီၤ, comment ဒီးဒုးဟ့ၣ်လီၤတၢ်ထံၣ်သ့, အဝဲမ့ၢ်ယကတိၤဘၣ်ဃးလၢထံရူၢ်ကီၢ်သဲးန့ၣ် အါတစဲးတတီၤညါနီၤ တနီၤနီၤ တဲယၤပှၤကၠီနိ comment နၤဘၣ်ဘူၣ်လဲၣ်, ယတဲအီၤဒီး comment ဃီ အတကမၣ်ဘၣ်. ပကတိၤတၢ်ဝဲတမ့ၢ်ဘၣ်ဒိပပှၤကလုာ်ဘၣ်, အတဘၣ်ဒိပခိၣ်ပနၢ်ဘၣ်, ဒီးမ့မ့ၢ်လၢကီၢ်ကၠီၣ်တဲၣ်န့ၣ် တၢ်ပှၤကတိၤဝဲဆူၣ်နီၣ်ဆါနီၣ်ပှၤ အအိၣ်ဒီဒူၣ်ဒီထၢ, ဝဲဒၣ်န့ၣ်ပမၤကဲဖိလီၤ. ဒီးတၢ်ပဲာ်ထံနီၤဖးဆံးကဲလီၤ, မ့ၢ်တဲလိၤလိၤန့ၣ်နီၤ. အဃိန့ၣ် ပမ့ၢ်အဲၣ်ဒိး ပဖိပလံၤ ခါထီၣ်ခီၣ်ခါဆူညါ ပမ့ၢ်အဲၣ်ဒိးထံၣ်တၢ်မၤအသးလၢ future လၢခါဆူညါ, ပမ့ၢ်အဲၣ်ဒိးထံၣ်ခိၣ်နၢ်လၢ generation လၢအ build ဂ့ၤကတၢၢ်ခါဆူညါ perfect ပဒုးပတတဲဘၣ်မ့ၢ်နီၤ, ပှၤခဲလၢာ် perfect တသ့ဘၣ်. အဃိသတးန့ၣ် ပပဲာ်ထံနီၤဖးတၢ်ဒ်အံၤ အကမၣ်ဝဲတသ့နီတဘျီဘၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.